တနံၤညါဒုး ယတဲပၠးသုဘၣ်ဃးလၢတၢ်သဘျ့မုၢ်န့ၣ်, အဝဲတနံၤညါကဲဝဲလါယူၤလံ 10 လါယူၤလံ 4 သီ, ဒီးကဲဝဲဒၣ်ကီၢ်အမဲရကၤတၢ်သဘျ့မုၢ်နံၤမ့ၢ်နီၤ. အဃိန့ၣ်ဒီး ဘၣ်မနုၤဃိလၢကီၢ်အမဲရကၤန့ၣ် ဘၣ်ကဲထီၣ်ဝဲထံကီၢ်လၢသဘျ့တဘ့ၣ်လဲၣ်န့ၣ် ပက့ၤကွၢ်စးဝဲတစဲးဖိမ့ၢ်နီၤ. အဝဲန့ၣ် လၢကီၢ်အမဲရကၤဒုး လါယူၤလံ 4 သီဒုး တနံၤတနံၤညါဒီး အါတက့ၢ်လၢပှၤအိၣ်ဘှံးအိၣ်သါလီၤ ပှၤတဖံးတၢ်မၤတၢ်မၤဘၣ်. အါတက့ၢ်လၢတၢ်မၤလီၢ်ဒီးအပံးလီၤမ့ၢ် တၢ်မၤလီၢ်အပံးဒီးပှၤသူၣ်ဖှံသးညီ ပှၤဒွဲၣ်ပိာ်ဝဲဒၣ် မ့ၣ်အူသ့ၣ်တဖၣ် ဒီးပှၤတနီၤဒီးလဲၤအီၣ်လဲၤအီတၢ်လၢစဲမ့ၢ်ဂ့ၤ လဲၤဟးလိာ်ကွဲ ခီမီန့ၣ် ဒီးမ့မ့ၢ်လၢပဒိၣ်ပပှၢ်ဒီးမၤအိၣ်ဒီးတၢ်ရဲၣ်တၢ်ကျဲၤ မၤဝဲဒၣ်တၢ်သူၣ်ဖှံသးညီဘၣ်ဃးလၢတၢ်သဘျ့မ့ၢ် ထူၣ်ဖျဲးထီၣ်က့ၤမ့ၢ်နီၤ. အဝဲန့ၣ် ဒီဒူၣ်ဒီထၢလီၤ. အဃိန့ၣ်ဒီး ပကက့ၤကွၢ်ကဒါဘၣ်မနုၤဃိကီၢ်အမဲရကၤန့ၣ် ဘၣ်မနုၤဃိကီၢ်အမဲရကၤဒီး ထံကီၢ်တဘ့ၣ်လၢအအိၣ်ဒီးတၢ်သဘျ့လဲၣ် ဘၣ်န့ၢ်တၢ်သဘျ့လဲၣ် ပကွၢ်စးဝဲတစဲးမ့ၢ်နီၤ. အဃိန့ၣ်ဒီး ပမ့ၢ်ကွၢ်ကဒါက့ၤလၢတၢ်စံၣ်စိၤတဲစိၤပှၤခိၣ်ယသးလၢတဲပူၤကွံာ်လီၤ. တၢ်လၢကီၢ် တၢ်လၢပူၤကွံာ် ပှၤအိၣ်မူဝဲလၢဟီၣ်ခိၣ် အိၣ်မူဝဲဒၣ်လၢ စးထီၣ်အိၣ်မူဝဲဒၣ်လၢတဃာ်ပူၤ စးထီၣ်အိၣ်မူဝဲလၢတဃာ်ပူၤန့ၣ်ဒီး ကမၤန့ၢ်သုဒီးတၢ်ဂီၤတစဲးဖိ အဝဲန့ၣ် စးထီၣ်အိၣ်မူဝဲလၢတဃာ်ပူၤ, စးထီၣ်အိၣ်မူဝဲဒၣ်လၢတဃာ်ပူၤန့ၣ် တဖဲတဃာ်ပူၤ, အိၣ်မူလၢတဃာ်ပူၤလံလီၤဒီး ပှၤဟီၣ်ခိၣ်ဖိန့ၣ် တၢ်တမုာ်ဘၣ်အီၤဘၣ်, တၢ်တမုာ်ဘၣ်အီၤလီၤဒီး ဘၣ်သးအိၣ်မူလၢတဝီဒီး တဝီသးပှၢ်အိၣ်ထီၣ်, တဝီသးပှၢ်အိၣ်ထီၣ်လီၤဒီး အါယၤဘၣ်ဒံးဘၣ်နီၤ, တဝီသးပှၢ်လီၤဒီး ပှၢ်တဝီကမၤလၢသူၣ်ထီၣ်လၢဝ့ၢ်ဒီး တုၤလၢသူၣ်ထီၣ်လၢဝ့ၢ်လံလီၤန့ၣ် စီၤပၤအိၣ်ထီၣ်လံ တုၤလၢစီၤပၤလံလီၤန့ၣ် ပစီၤပၤထီၣ်န့ၣ် တုၤလၢဝ့ၢ်အိၣ်တဖျၢၣ်လံလီၤန့ၣ် သးတမံအီၤ အဲၣ်ဒိးပၢဝဲသးဝ့ၢ်ခံဖျၢၣ်သၢဖျၢၣ်လီၤန့ၣ် တဲမၤလၢခံန့ၣ် စီၤပၤန့ၣ်အိၣ်ဖျဲၣ်ထီၣ်လီၤလီၤ စီၤပၤန့ၣ်ဒုးလိာ်သး, စီၤပၤဒုးလိာ်သးလီၤန့ၣ် စီၤပၤဒုးဝဲဝ့ၢ်တဝ့ၢ်ဘၣ်တဝ့ၢ် ဝ့ၢ်တဝ့ၢ်ဘၣ်တဝ့ၢ်ဒီး ပတဲမၤ တုၤလၢဝဲဒၣ် ပတဲလၢ 1776 န့ၣ်မ့ၢ် ဖဲန့ၣ် 1776 ဝဲစ့ၢ် ဒီးပှၤကိးလီၤဝါသ့ၣ်တဖၣ်န့ၣ် ဟဲဝဲဒၣ်လၢတၢ်လီၢ်တခါကိးဝဲလၢအမဲရကၤခဲခဲအံၤ, တၢ်ကိးအမဲရကၤ တၢ်လၢအမဲရကၤန့ၣ် ခီမီန့ၣ် တၢ်လီၢ်လၢအဃံလၤမး, တဲဒၣ်တိၢ်လၢလၢန့ၣ် အဝဲတၢ်ကတိၤအမဲရကၤန့ၣ် ကဲဝဲဒၣ် German န့ၣ်အကျိာ်, တမ့ၢ်ကိးလီၤဝါအကျိာ်ဘၣ် ဒီးနမ့ၢ်မၤလိလၢတၢ်စံၣ်စိၤတဲစိၤန့ၣ် အိၣ်မး ခီမီန့ၣ် အိၣ်ဘၣ်ကတၢ်ကတိၤအမဲရကၤန့ၣ်, ဒီးပတဲဒၣ်တိၢ်လၢန့ၣ် ဟဲတုၤဝဲဒၣ်လၢ တၢ်လီၢ်တခါဒီး အဝဲဒၣ်ကိးလီၤဝါဝဲ Germany အကျိာ်န့ၣ် ကိးဝဲဒၣ်လၢအမဲရကၤန့ၣ် ကိးလီၤဝါန့ၣ် ကိးဝဲဒၣ်လၢ Indian အဝဲဒၣ် India land, Red India land, အဝဲဒၣ် ပမ့ၢ်မၤလိလၢတၢ်စံၣ်စိၤတဲစိၤဖိန့ၣ် Columbus န့ၣ် အဝဲကလဲၤလၢကီၢ် India န့ၣ် အဝဲလီၤတဲာ်ဝဲဒၣ်လၢ ဝဲဒၣ်ပှၤထူလံၤဖိအကီၢ်လၢတဘ့ၣ် ကိးန့ၣ်လၢ India, ကီၢ်ကလုာ်အမံၤလၢ Red India ဒီး ပတဲမၤတၢ်တိၢ်လၢဖုၣ်န့ၣ် ဟဲဒုးဟဲနုာ်လီၤ ဒီးခီၣ်ထံးခါဒီးအတၢ်န့ၣ်မုာ်လိာ်သးလီၤ, မုာ်လီၤပသးဘၣ်ဆၣ်ခံဒီး ဒုးဒုးဒုးလိာ်သးလီၤလၢ ပတဲမၤလၢကတၢ်တိၢ်လၢလၢာ်န့ၣ် ဒုးဝဲဒၣ်ပှၤထူလံၤဖိဒီးန့ၢ်ဖးအါညါက့ၤ, ဒုးပှၤထူလံၤဖိန့ၢ်ဖးအါလီၤဒီး မ့ၢ်တဲတၢ်ကတိၤလၢလၢာ်န့ၣ် ပှၤလၢဟဲနုာ်လီၤဒီး အတက့ၢ်ဝဲဒၣ်ပှၤ England လီၤ. ပှၤ England သ့ၣ်တဖၣ်န့ၣ်ဒီး ဟဲနုာ်လီၤအိၣ်ဖဲလီၤဒုးဒီး ပှၤဖံးတၢ်မၤတၢ်ဒုးလဲၣ်ကိၢ်နီၤ ဖံးတၢ်မၤတၢ်လဲၣ်ကိၢ်လီၤဒုး န့ၢ်ကျိၣ်န့ၢ်စ့န့ၢ်တၢ်ခိတၢ်သွဲဒီး ဘၣ်က့ၤဟ့ၣ်က့ၤစီၤပၤမးမးလီၤ. ပှၤ England ဖိသ့ၣ်တဖၣ်ဒီး လၢခံတၢ်တဲတၢ်ကတိၤလၢလၢာ်န့ၣ် လၢတၢ်ဂ့ၢ်ဒ်န့ၣ်အဃိန့ၣ်ဒီး ပှၤဒိၣ်ဒုး စီၤပၤဒုး အိၣ်ကၢတလၢဘီကဒၢ ပဟဲမၤတၢ်လၢလၢဂံၢ်လၢဘၣ် ဘၣ်တူၢ်နးတူၢ်ဖှီၣ်သးနံၣ် ခါမ့ၢ်ဘၣ်ဒီး ပဘၣ်တၢ်ဖိတၢ်လံၤဒီး ပဘၣ်ဆှၢန့ၢ်အီၤ ဒီးပဘၣ်ဟ့ၣ်ဒီးတၢ်ခိတၢ်သွဲ အိၣ်ကၢတလၢဘီကဒၢကျါန့ၣ် ပတဲတၢ်ကတိၤလၢလၢာ်န့ၣ် တၢ်ပၢဝဲန့ၣ် ကီၢ်အမဲရကၤတၢ်ပၢၢ်ဆၢန့ၣ်စးထီၣ်, ဒီးကီၢ်အမဲရကၤတၢ်ပၢၢ်ဆၢစးထီၣ်န့ၣ် အတမ့ၢ်ထဲလၢပှၤဝါဖံးဖိဘၣ် ပၣ်လၢပှၤထူလံၤဖိပၣ်လီၤ. ပှၤထူလံၤဖိန့ၣ်လၢအထီဒါကဒါဝဲကိးလီၤဝါ ပှၤစီၤပၤပှၢ်န့ၣ်ပၣ်လီၤ. ဒီးပတဲတၢ်ကတိၤလၢလၢာ်ဒီး တဆီတဆီဒီး အဝဲဒၣ် ကီၢ်မၤဝဲဒၣ်ခံကတၢၢ်ဒီး အဝဲဒၣ်တၢ်ဒုးဝဲန့ၣ် ပတဲမၤလၢနၢၤမးနီၤ တဲလၢအဖုၣ်လီၤ. ဒီးပကထံၣ်ဘၣ်လၢ တၢ်လၢထံသဘျ့ကီၢ်သဘျ့န့ၣ် အကဲသးဆိကတၢၢ်လၢကီၢ်အမဲရကၤဖဲ ယူၤလံ 4 သီ 1776 န့ၣ် ဆိကတၢၢ်လီၤ. ဒီး လၢခံဒီး တဲမၤလၢတၢ်ဒုးခံဘျီဘျီဝံၤလီၢ်ခံမးဒီး ထံကီၢ်န့ၣ်ဟဲပၢၢ်ထီၣ်ကဒါက့ၤလီၤ. လၢခံလီၤဒီး ပှၤမၤလၤကပီၤက့ၤ ပှၤမၤသူၣ်ဖှံသးညီထံသဘျ့ကီၢ်သဘျ့မးနီၤ. အဃိန့ၣ် ထံသဘျ့ကီၢ်သဘျ့လၢဟဲပၢၢ်ထီၣ်က့ၤအါအဂီၢ်န့ၣ် ဖဲ 1948 န့ၣ် အဃိန့ၣ်ဒီး ပက့ၤကွၢ်က့ၤလၢတၢ်စံၣ်စိၤတဲစိၤ တၢ်အ history ဖိတစဲးဖိဖဲ အဝဲန့ၣ်တဲပၠးန့ၢ်သုလၢအဖုၣ်မးနီၤ, တဲပၠးန့ၢ်သုလၢအဖုၣ်ဒီးကွၢ်လၢတၢ် အဃိန့ၣ်ဒီး ဖဲန့ၣ်တနံၤညါဒ်သိးယတဲမုၢ်ကီၢ်လီၤ အဝဲန့ၣ်ကဲတၢ်သဘျ့မုၢ်နံၤ အဃိန့ၣ်မ့ၢ်ကွၢ်လၢ history န့ၣ် လဲၣ်န့ၣ်ဒီး အဝဲန့ၣ်တၢ်လၢကီၢ်အမဲရကၤန့ၣ် စးလၢလါယူၤလံ 4 သီန့ၣ် အဝဲန့ၣ် တၢ်ဒုးခံဘျီတဘျီဝံၤန့ၣ် ကဲဝဲမုၢ်နံၤ တၢ်သဘျ့မုၢ်နံၤန့ၣ် ကဲဝဲမုၢ်နံၤတခါလၢမုၢ်နံၤဖးဒိၣ်လၢပှၤပာ်နီၣ်ပာ်ကဲဝဲဒၣ်လီၤ. လၢပူၤကွံာ်န့ၣ် တၢ်သဘျ့မုၢ်နံၤန့ၣ် တၢ်တပာ်ပနီၣ်လဲၣ်ကိးဂၤမးလၢထံကီၢ်ဆှးကီၢ်ဘ့ၣ်လီၤ. ထံအါတက့ၢ်လၢစီၤပၤပၢတၢ်လဲၤလဲၤလီၤ. ဘၣ်ဆၣ်သနာ်က့န့ၣ် စးထီၣ်ဖဲ 1941 န့ၣ် ဖဲန့ၣ်အဝဲန့ၣ် တၢ်သဘျ့မုၢ်နံၤန့ၣ် ပှၤတၢ်ပာ်ပနီၣ်လီၤတံၢ်လီၤဆဲးဒီးဟီၣ်ခိၣ်ဒီဘ့ၣ်န့ၣ်မၤဝဲဒၣ်. ဒီးမနုၤဘၣ်ဆၣ်သနာ်က့န့ၣ် မ့မ့ၢ်လၢအမဲရကၤတၢ်သဘျ့မုၢ်နံၤန့ၣ် တၢ်စးထီၣ်မၤလၢ အဝဲဒၣ် 1776 န့ၣ်လံမး. နာ်က့အီၤဒ်န့ၣ် ပတဲလဲၣ် နီၢ်ကီၢ်န့ၣ်ဝဲဒၣ် တၢ်ပၢၢ်ဆၢန့ၣ် အဝဲတၢ်ပၢၢ်ဆၢန့ၣ် တၢ်ဘိးဘၣ်သးဘ့န့ၣ် စးလၢ June လၢ 2 သီ ဘၣ်ဆၣ်သနာ်က့န့ၣ် လၢတၢ်သဘျ့မုၢ်နံၤအီၤဒ်န့ၣ် လၢခံလီၤန့ၣ် က့ၤမၤလီၤတံၢ်ကဒါလၢ June လၢ 4 သီမးနီၤ. အဃိန့ၣ် တၢ်သဘျ့မုၢ်နံၤန့ၣ် မ့ၢ်ကွၢ်က့ၤန့ၣ် ကဲဝဲဒၣ် ကိးဝဲဒၣ်လၢ 13 colony ဟီၣ်ကဝီၤ 13 ခါလၢကီၤလၤဝါဟဲနုာ်လီၤ အဝဲဒၣ်ပၢဝဲဒၣ်ဒီး ပှၤ 13 အဝဲဟီၣ်ကဝီၤ 13 ခါန့ၣ် ပာ်ဖှိၣ်ထီၣ်လီၤကသးဒီးထီဒါဝဲဒၣ်ကီၤလၤဝါ အဝဲစီၤပၤ စီၤပၤ ဒီးပတဲတၢ်ကတိၤလၢလၢာ်န့ၣ် ခံလီၤဒီးအဝဲ ဖဲလါ June လၢ 2 သီန့ၣ် ခီမီန့ၣ် အကိးဝဲဒၣ်တၢ်အိၣ်ဖှိၣ်ဖးဒိၣ် ဝဲဝဲန့ၣ် အိၣ်ဒီးတၢ်အိၣ်ဖှိၣ်ဖးဒိၣ်ဒီးဆၢတဲာ်ဝဲလၢကဘိးဘၣ်ရၤလီၤတၢ်သဘျ့ အဝဲန့ၣ် ဖဲတၢ်ကွဲးအပူၤန့ၣ် ဖဲ 1706 ဒီး လၢ Congress မး လၢ Congress တၢ်အိၣ်ဖှိၣ်ဖးဒိၣ်ပူၤန့ၣ်လီၤ. လၢခံသီဝံၤအလီၢ်ခံဒီး ဖဲလါ June လၢ 4 သီန့ၣ်ဒီး ဖဲ 1706 န့ၣ် အဝဲန့ၣ် တၢ်ဘိးဘၣ်လီၤက့ၤဝဲတၢ်သဘျ့လီၤ. ဒီးဖဲန့ၣ်လီၤဒီး တၢ်မၤလၤကပီၤစ့ၢ်ဝဲတၢ်သဘျ့မုၢ်နံၤ ဒီးကဲထီၣ်က့ၤဝဲဒၣ် ပတဲလၢကဲထီၣ်က့ၤဝဲဒၣ်လၢ တၢ်သဘျ့မုၢ်နံၤတၢ်မၤလၤကပီၤတုၤလၢခဲခဲအံၤမးနီၤ. အဃိန့ၣ် အမဲရကၤန့ၣ် ကမၤန့ၢ်တၢ်သဘျ့န့ၣ် နမ့ၢ်ကွၢ်တၢ်စံးတၢ်ကတိၤန့ၣ် တမ့ၢ်တၢ်လၢအညီဘၣ်. ဒီးတၢ်သဘျ့န့ၣ် ပတဲမတၤလဲၣ် အမဲရကၤတၢ်ပၢၢ်ဆၢစးထီၣ်န့ၣ် အဝဲကမၤန့ၢ်တၢ်သဘျ့န့ၣ် အတံာ်တာ်နံၣ်လၢ ဘူးထီၣ်လၢအ 20 ဃၣ်ဃၣ်ညါမးနီၤ. အဝဲန့ၣ် တမ့ၢ်တၢ်လၢ အမၤတၢ်သဘျ့တၢဒီးန့ၢ်ဝဲတၢတမ့ၢ်ဘၣ်. နမ့ၢ်ကွၢ်လီၤ နကွၢ်က့ၤလၢတၢ်စံးတၢ်ကတိၤပူၤန့ၣ်မး အမဲရကၤတၢ်သဘျ့န့ၣ် အဝဲစးထီၣ်န့ၣ် ဘူးကတုၤလၢပတဲလဲၣ် အဝဲဒၣ်နမ့ၢ်ကွၢ်က့ၤလၢတၢ်စံးတၢ်ကတိၤပူၤန့ၣ် Every summer, Americans celebrate the anniversary of our nation's birth on July အဝဲဒၣ် တၢ်ဒုးန့ၣ် ကဲထီၣ်ဝဲဒၣ်လၢကီၢ်အမဲရကၤဒီး အမဲရကၤဒီး အဝဲဒၣ်ပှၤလၢထီဒါဝဲဒၣ်စီၤပၤန့ၣ် ပှၤလၢပၢၢ်ဆၢန့ၣ် တၢ်ဒုးန့ၣ်စးထီၣ်ဝဲဒၣ်လၢ 1775 လံ. 1775 န့ၣ် ဖဲန့ၣ်အခါန့ၣ် အိၣ်ဒၣ် ကီၢ်အဝဲဒၣ် colony စးကီၢ်ခါလီၤဒီး few colony လီၤ တမ့ၢ်လၢ 15 ဘ့ၣ်ပၣ်ဒံးဘၣ်. ဒီးလၢခံလီၤန့ၣ် ပတဲကတိၤလၢန့ၣ် ပှၤဝဲတဖၣ်ဒီးအဲၣ်ဒိး တၢ်သဘျ့လၢ British လီၤ တအဲၣ်ဒိးလၢ British ကပၢလီၤဘၣ်အဃိန့ၣ်ဒီး အဝဲန့ၣ်လဲၤဝဲတဆီတဆီတဆီဒီး ပတဲမးလၢ 1976 မးလီၤ. မ့ၢ်ကဲ တၢ်လၢ Thomas Jefferson န့ၣ် ကဲဝဲပှၤတဂၤလၢ တီခိၣ်ရိၣ်မဲ ပှၤတဂၤလၢအဒိးထီၣ်ဝဲဒၣ် အဆိကမိၣ်ထီၣ်ဝဲဒၣ် အဝဲဒၣ် ထံသဘျ့ကီၢ်သဘျ့လီၤ. ယကက့ၤကဒါလီၢ်ခံတက့ၢ် Thomas Jefferson အဝဲန့ၣ်ပှၤတဂၤလၢ the architecture of independence မး ကိးဒၣ်ပှၤတဂၤလၢ အတ့ထီၣ်ဝဲဒၣ်ထံသဘျ့ကီၢ်သဘျ့မး တၢ်လၢ Thomas Jefferson သုမ့ၢ်ထံၣ်ဖဲအိၣ်န့ၣ် Thomas Jefferson အဝဲန့ၣ် အဝဲကွဲးဝဲလံာ်ဝဲ ပှၤဆိကတၢၢ်လီၤဝဲ ပှၤဆိကတၢၢ်တဂၤလၢပှၤကွဲးဝဲဒၣ် ထံသဘျ့ကီၢ်သဘျ့ တၢ်ဘိးဘၣ်ရၤလီၤတၢ်သဘျ့အမုၢ်နံၤ အဝဲ Thomas Jefferson မးနီၤ အဝဲကွဲးဝဲဒၣ် တၢ်ဘိးဘၣ်ရၤလီၤတၢ်သဘျ့အလံာ်မးနီၤ. အဃိန့ၣ် စးထီၣ်လၢ ခဲခဲန့ၣ် ထံကီၢ်လၢအိၣ်ဖျဲၣ်တကီၢ်ဘ့ၣ်ဒဲးန့ၣ် အဝဲလံာ်ဘိးဘၣ်ရၤတၢ်သဘျ့န့ၣ် ကဘၣ်အိၣ်လီၤ မ့ၢ်တအိၣ်ဘၣ်န့ၣ် ပှၤတပာ်လၢထံကီၢ်လၢ တမ့ၢ်လၢပှၤတပာ်ဝဲဒၣ်လၢအဘိးဘၣ်ရၤတၢ်သဘျ့ဘၣ်. နမ့ၢ်တဲလၢထးခိၣ် ယဘိးဘၣ်လီၤယတၢ်သဘျ့လံန့ၣ် နတဲလၢထးခိၣ်အံၤတသ့ဘၣ်. နဘၣ်အိၣ်ဒီးလံာ်လၢလဲၤကနၤလီၤဒီး ပှၤဘၣ် sign လီၤ မ့ၢ် sign လီၤသးကနၤမးလီၤဝဲန့ၣ် ကိးဝဲ declaration paper တၢ်ဘိးဘၣ်ရၤသဘျ့အလံာ် အဝဲန့ၣ်ပှၤလၢ အဝဲ Thomas Jefferson န့ၣ် အဝဲန့ၣ် ကဲပှၤတဂၤလၢအဆိကတၢၢ်လီၤခိၣ်ချၢ ကီၤလၤဝါကိးဝဲဒၣ်လၢ the architect of အဝဲ independence မးနီၤ. အဝဲန့ၣ် အဆိကတၢၢ်လီၤမးလၢ ကၢ်သိးလၢယတဲလၢအပူၤကွံာ် တၢ်လၢ တၢ်သဘျ့လၢအပူၤကွံာ် အမိၢ်လံၤမိၢ်ပှၢ်တအိၣ်ဘၣ်န့ၣ် ကီၢ်အမဲရကၤန့ၣ် ကဲဝဲထံကီၢ်တဘ့ၣ်လၢဒုးအိၣ်ထီၣ်ဝဲတၢ်သဘျ့ ဖျါဒုးဖျါထီၣ်ဝဲအမိၢ်လံၤမိၢ်ပှၢ်လီၤမးနီၤ. အဝဲန့ၣ်လဲၤဆူညါ ဒီးတဲပၠးန့ၢ်သုလၢအဖုၣ်လီၤ တတဲပၠးလၢအထီထီဘၣ်. အဝဲန့ၣ် မ့ၢ်တဲတၢ်ကတိၤလၢလၢလဲၤတဆီတဆီတဆီဒီး တုၤလၢကီၢ်အမဲရကၤန့ၣ် အဝဲလဲၤမၤန့ၢ်က့ၤတၢ်သဘျ့ဒီး ဒီးပမ့ၢ်တဲတၢ်ကတိၤလၢလၢာ်န့ၣ် တၢ်လၢကီၢ်အမဲရကၤန့ၣ် အန့ၢ်က့ၤတၢ်သဘျ့လၢ အဝဲဒၣ် အဝဲန့ၢ်က့ၤတၢ်သဘျ့လီၤတံၢ်လီၤဆဲးန့ၣ် တမ့ၢ်လၢ လါ July လါ June 4 သီ 1976 ဒီး တမ့ၢ်န့ၢ်တၢ်သဘျ့လီၤတံၢ်လီၤဆဲးဘၣ်. 1776 န့ၣ် အကဲဝဲတၢ်ဘိးဘၣ်တၢ်သဘျ့လီၤ. ဒီးအမဲရကၤန့ၣ် န့ၢ်က့ၤတၢ်သဘျ့လီၤတံၢ်လီၤဆဲးန့ၣ် လၢ 1980 လၢန့ၣ်ညါ, 80, 85, 86 လၢညါမး တၢ်န့ၣ်ဖးယံာ်ညါ အဝဲကမၤန့ၢ်ဝဲတၢ်သဘျ့အဂီၢ်လီၤတံၢ်လီၤဆဲးန့ၣ်မးနီၤ. ဒီးဘၣ်ဂဲၤလိာ်ဝဲတုၤလၢ British န့ၣ် အဝဲပာ်ဖျါထီၣ်ဂဲၤစုမးနီၤ ဝဲဒၣ် ပာ်ဖျါန့ၣ် ပာ်ဖျါထီၣ်ဂဲၤ အဝဲပျၢ်က့ၤပျၢ်စုပျၢ်က့ၤခီၣ်မးနီၤ. အဝဲန့ၣ် အဝဲတဲပၠးဝဲအိၣ်မး နမ့ၢ်ဖးဒၣ်ကတိၤန့ၣ် အဃိန့ၣ် အမဲရကၤတၢ်ဂဲၤလိာ်ဝဲထံသဘျ့ကီၢ်သဘျ့န့ၣ် အတံာ်တာ်ဝဲနံၣ်လၢ 20 ဃၣ်ဃၣ်ညါမး တမ့ၢ်လၢပှၤတနီၤဆိကမိၣ်ဝဲဒၣ်ဒီး ဆိကမိၣ်ဝဲဒၣ်လၢ ဂဲၤလိာ်တၢ်ဒ်န့ၣ်တၢ်တမ့ၢ်မးနီၤ. အဝဲန့ၣ်တုၤဝဲဒၣ်လၢပတဲမးလၢတၢ်ကတိၤလၢလၢာ်န့ၣ် အအံၤလၢန့ၣ်ကွၢ်လၢအိၣ်လီၤမး အဝဲဒၣ် တဲဝဲဒၣ် George Washington issued a double rendition of his soldiers to mark a national independence in 1780 and to 19 in 1781, several months before key American victory in the ခီမီန့ၣ် လၢ 1781 န့ၣ် အမဲရကၤန့ၣ် မၤလၢကပီၤတၢ်သဘျ့မုၢ်နံၤလီၤ. တၢ်သဘျ့မ့ၢ်တန့ၢ်ဝဲဒၣ် လီၤတံၢ်လီၤဆဲးဘၣ်ဆၣ်သနာ်က့န့ၣ်လၢမးနီၤ before key American victory မး အဝဲဒၣ်လၢလီၢ်ခံကတၢၢ်န့ၣ် တၢ်ဒုးန့ၣ် အလီၢ်ခံကတၢၢ်က့ၤဝဲဒၣ်လၢ New York မး New York ထီန့ၣ် လီၢ်ခံကတၢၢ်လၢခံန့ၣ် အမဲရကၤန့ၣ် British န့ၣ် ဟ့ၣ်ဃာ်မး အဃိန့ၣ် နမ့ၢ်ကွၢ်ဝဲဖျါလီၤမး. အခီမီန့ၣ် တုၤလၢသုဘူးဘၣ်ဒီးတၢ်သဘျ့ကလီန့ၣ် မၤလၤကပီၤတၢ်သဘျ့မုၢ်နံၤလီၤ. စူၢ်က့ၤနာ်က့ၤဝဲန့ၣ် ဂုာ်လီၢ်ခံတသ့လၢၤဘၣ်ဒံး anniversary မး soldier to mark an anniversary independence in 1788 in 78 ခီမီန့ၣ် ဘၣ်တန့ၢ်ဒံးဘၣ်အံၤ တန့ၢ် တၢ်သဘျ့တန့ၢ်လီၤတံၢ်လီၤဆဲးဒံးဘၣ်အံၤ အမဲရကၤတမၤနၢၤတၢ်ဒံးဘၣ်. အဃိန့ၣ် အတၢ်န့ၣ်အိၣ်ကကမး အဃိန့ၣ်ဒီး တၢ်သဘျ့န့ၣ် ပှၤတနီၤဆိလၢအမဲရကၤနာ်က့န့ၣ် ဂဲၤလိာ်ဝဲတၢ်တန့ၢ်တၢ်တန့ၢ်တၢ်အဃိန့ၣ် တၢ်သဘျ့န့ၣ် ယတဲထီဘိတမ့ၢ်လၢတၢ်လၢညီ နာ်က့နဘၣ်ဂဲၤလိာ်အီၤဒီး တုၤလၢနမ့ၢ်ဘူးဘၣ်ဒီးလၢတၢ်သဘျ့ဝံၤလီၢ်ခံလံဘျီန့ၣ် ပတဲလဲၣ် တၢ်မုၢ်လၢ်အိၣ်မး တၢ်မုၢ်လၢ်အိၣ် န့ၢ်တန့ၢ်ဘၣ်န့ၣ် တၢ်မုၢ်လၢ်အိၣ်မး မ့ၢ်လၢအဝဲန့ၣ် ကဲထီၣ်ဝဲတၢ်ဂ့ၢ်မိၢ်ပှၢ်တခါလၢဖးဒိၣ်လံ ဒီး အဝဲဖျါလီၤတံၢ်လီၤဆဲးလီၤမး အဝဲန့ၣ် အိၣ်ဒီးတၢ်ဂီၤမူတခါတခါတဲဝဲတၢ်စံၣ်စိၤတဲစိၤမးနီၤ တဲဝဲတၢ်စံၣ်စိၤ နာ်က့တမံၤတမံၤဝဲဒီး တၢ်ပာ်ပနီၣ်ဝဲဒၣ်လၢ တၢ်သဘျ့မုၢ်နံၤန့ၣ်လၢ July 4 ခီဖျိလၢတၢ်ဘူးဘၣ်ဒီးလၢတၢ်သဘျ့မုၢ်နံၤဖဲန့ၣ် အဃိန့ၣ်ဒီး ဖဲတၢ်မၤဝဲဒၣ် တၢ်သဘျ့မုၢ်နံၤဖဲ နီၢ်ကီၢ်န့ၣ် အမဲရကၤန့ၣ် န့ၢ်တၢ်သဘျ့လီၤတံၢ်လီၤဆဲးန့ၣ် တမ့ၢ်လၢ July 4 ဘၣ် နမ့ၢ်ဖးလၢ 1985 လၢန့ၣ်ညါမး ဖးယံာ်ညါမး အဝဲဒၣ်ဖးယံာ်ညါမး အဝဲပတဲလဲၣ် အကန့ၢ်ဝဲတၢ်သဘျ့လီၤတံၢ်လီၤဆဲးန့ၣ် အတံာ်တာ်န့ၢ်လဲၤဒံးဖးယံာ်ညါ အဃိန့ၣ်ဒီး မ့ၢ်တၢ်တခါလၢ ဝဲဒၣ်ဂ့ၢ်ပကြၢးမၤလိလီၤဒီး ထံကီၢ်လၢအဂၤတဘ့ၣ်ဒီး ယတဲသု တၢ်လၢ Norway န့ၣ် ဘူးဘၣ်ဒီး ဘူးဘၣ်ဒီးလီၤဝဲတၢ်သဘျ့န့ၣ် န့ၢ်ဝဲဒၣ် အနံၣ်လၢကယၤမးဝဲမၤန့ၢ်က့ၤတၢ်သဘျ့န့ၣ် ဘူးဘၣ်ဒီးတၢ်သဘျ့အဃိန့ၣ် Norway န့ၣ် ဘူးဘၣ်တၢ်သဘျ့လၢတမီၢ်လၢၤဘၣ် အနံၣ်လၢကယၤမးဝဲမၤန့ၢ်က့ၤတၢ်သဘျ့လီၤ Norway န့ၣ် အဃိန့ၣ် Norway န့ၣ် Norway ကီၢ်န့ၣ် အိၣ်ဒီးကိးဝဲ Norway Day အိၣ် အဝဲန့ၣ် မၤန့ၢ်က့ၤတၢ်သဘျ့မးနီၤ အဃိန့ၣ်ဒီး အဝဲမ့ၢ်ဒၣ်ထံသဘျ့ကီၢ်သဘျ့လၢပှၤဂဲၤလိာ်ဝဲ ဝဲပှၤကညီဖိဒီး ပမ့ၢ်ဘူးဘၣ်ဒီးတၢ်သဘျ့လၢ 2030 န့ၣ် ပတန့ၢ်ဘၣ်တၢ်သဘျ့ဖဲ 2030 ဘၣ်. ဘၣ်သ့ၣ်သ့ၣ်န့ၣ် အနာ်က့စးကတၢၢ်န့ၣ် ပကမၤလၤကပီၤဘၣ်တၢ်သဘျ့မုၢ်နံၤကိးနံၣ်ဒဲးလီၤ. The moment နလၢအမဲရကၤန့ၣ် တုၤလၢဘူးဘၣ်လီၤဝဲဒၣ်အတၢ်သဘျ့မုၢ်နံၤ ဖဲလါ July 4th လါ July 4 သီ 1776 န့ၣ် ဘူးဘၣ်ဒီးတၢ်သဘျ့ဝံၤလီၤန့ၣ် အဝဲမၤလၤကပီၤက့ၤတၢ်သဘျ့မုၢ်နံၤလီၤ. တၢ်ပၢၢ်ဆၢန့ၣ် အကတၢၢ်လံမး ပာ်လၢကတၢၢ်လံ အိၣ်ဒီးဂဲၤလိာ်ဝဲဒၣ်လၢ တၢ်ကပာ်ပနီၣ်အမ့ၢ်ဂ့ၤလၢ British သ့ၣ်တဖၣ်န့ၣ် ကဟ့ၣ်ဃာ်မ့ၢ်ဂ့ၤမးနီၤ အဝဲန့ၣ် ပမ့ၢ်ကွၢ်က့ၤလၢ အမဲရကၤမၤန့ၢ်က့ၤတၢ်သဘျ့န့ၣ် က့ၤကတၢၢ်က့ၤလၢ French လၢန့ၣ် လၢ French လီၤမး အဝဲလၢ British ဒီး French န့ၣ် လဲၤထံၣ်လိာ်သးလၢ အမဲရကၤဒီး British ဒီး French န့ၣ် လဲၤတဲသကိးက့ၤတၢ်လၢ Paris န့ၣ် လဲၤတဲသကိးတၢ်လၢ Paris ဒီးလၢခံန့ၣ် British န့ၣ် အၢၣ်လီၤဝဲက့ၤဒၣ်လၢကဟ့ၣ်က့ၤဝဲဒၣ်တၢ်သဘျ့ British န့ၣ် အၢၣ်လီၤဝဲဒၣ်လၢ ကပျၢ်စုပျၢ်ခီၣ်ဒီးကဒုးကဲထီၣ်ဝဲ ခီမီန့ၣ် အဝဲ တပၢလီၤဝဲအမဲရကၤဘၣ်မး အဝဲန့ၣ်မ့ၢ်က့ၤကွၢ်ကဒါတၢ်ဂဲၤလိာ်က့ၤလၢ ခီမီန့ၣ် တၢ်ဘူးဘၣ်ဒီးတၢ်သဘျ့ဝံၤနာ်က့န့ၣ် ဘၣ်ဃးတၢ်ဂဲၤလိာ်လၢတၢ်ပာ်ပနီၣ် တၢ်ကမၤန့ၢ်ဝဲအမဲရကၤ ကဲထီၣ်ထံကီၢ်လၢသဘျ့လီၤတံၢ်လီၤဆဲးန့ၣ် တၢ်ဂဲၤလိာ်ဒံးအီၤ တဘျုးနံၣ်န့ၣ်ညါ အနံၣ်လၢဆံညါမးနီၤ. အဃိန့ၣ် မ့ၢ်ဒၣ်တၢ်တခါလီၤ. အဃိန့ၣ် ပှၤကညီတၢ် case နာ်က့န့ၣ် တၢ်မ့ၢ်ဘူးဘၣ်ဒီးတၢ်သဘျ့ 2030 န့ၣ် ဘၣ်သ့ၣ်လၢ 2040 ဧါ လၢ 2050 မးန့ၣ် ကမၤန့ၢ်ဘၣ်တၢ်သဘျ့တခါခါ ကမၤန့ၢ်ဘၣ်တၢ်တခါခါမး. နာ်က့န့ၣ် အဂ့ၤတမံၤလၢခဲခဲအီၤဒုန့ၣ် တဒ်သိးလၢညါလၢၤဘၣ် လၢညါန့ၣ် နဘူးဘၣ်ဒီးတၢ်သဘျ့နာ်က့န့ၣ် တၢ်ပာ်ပနီၣ်နၤတအိၣ်နီတမံၤဘၣ် UN တၢ်အိၣ်နီတမံၤဘၣ်. ခီမီနဘူးဘၣ်တၢ်သဘျ့ဒီးဝံၤ British ဖးကၠူၣ်နၤဘျး British မ့ၢ်အဲၣ်ဒိးခးနၤတခးနၤ နမ့ၢ်အဲၣ်ဒိးကွၢ်မၤဃုာ်နၤဝဲ နမၤဃုာ်နၤဝဲ. နခဲခဲန့ၣ် တုၤသမူခဲခဲအီၤဒုန့ၣ် လီၤဆီ နမ့ၢ်ဘူးဘၣ်ဒီးတၢ်သဘျ့ဝံၤအလီၢ်ခံန့ၣ် နန့ၢ်ဘၣ်အ recognized state status မးတခါ အဝဲန့ၣ်မ့ၢ်တၢ်ဘျုးတၢ်ဖှိၣ်တခါ ပှၤတမ့ၢ်ပာ်ပနီၣ်နၤနီတမံၤဘၣ်ဆၣ်နာ်က့ နအိၣ်ဒၣ်လၢအ recognized state status မးနီၤ. မ့ၢ်လၢအပူၤကွံာ်သုတၢ်တိာ်ပာ်န့ၣ် တအိၣ်ဘၣ် UN တအိၣ်ဘၣ်. လၢအပူၤကွံာ်န့ၣ် နဘိးဘၣ်တၢ်သဘျ့န့ၣ် နကလဲၤတီၣ်ထီၣ်နတၢ်ဂ့ၢ်လၢ UN ဒီး UN တအိၣ်ဘၣ်. အဃိဒၣ် နဘၣ်ဃုတံၤဃ့သကိးဒီး အဃိဒၣ်နဘၣ်မၤဂ့ၤဒၣ်နသုးမုၢ်သံၣ်ဘိဒီး နကဘၣ်တြီဆၢနသးလီၤ. အဃိန့ၣ်ဒီး မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. အဃိန့ၣ် ခီဖျိလၢအမဲရကၤန့ၣ် ကဲဝဲထံကီၢ်တဘ့ၣ်လၢ အသဘျ့ဒီး ကဲဝဲထံကီၢ်လၢအဒိၣ်ယံၤ. အဃိန့ၣ် မ့ၢ်ကနၣ်လၢအမံၤန့ၣ် ကိးဝဲဒၣ်လၢ United States of America ခီမီန့ၣ် ကီၢ်စဲၣ်ဃူဖိးကီၢ်အမဲရကၤမ့ၢ်နီၤ. တၢ်လၢ United န့ၣ် ဃူဖိး တမ့ၢ်စၢဖှိၣ်ဘၣ်. United န့ၣ် ဃူဖိး. အဃိန့ၣ် တၢ်ကတိၤ United န့ၣ် ဟဲဝဲလၢ unity ဟဲဝဲလၢတၢ်ဃူတၢ်ဖိးမ့ၢ်နီၤ. United States of America ခီမီန့ၣ် ကီၢ်စဲၣ်လၢဃူဖိး ကီၢ်အမဲရကၤ ကီၢ်စဲၣ်ဃူဖိး မ့ၢ်တဲတၢ်ကတိၤလၢလၢာ်န့ၣ် အဝဲန့ၣ် ခီမီ ကီၢ်စဲၣ် 13 ဘ့ၣ်န့ၣ် လၢတၢ်သူၣ်လီၤသးပလီၢ် လၢတၢ်အဲၣ်တၢ်ကွံဖိ လၢတၢ်ဃူတၢ်ဖိးအဖီခိၣ်န့ၣ် လၢတၢ်ဃူတၢ်ဖိးအဖီခိၣ်န့ၣ် အသုသ့ၣ်န့ၣ် ဘိးဘၣ်ရၤလီၤဝဲတၢ်သဘျ့ အဝဲန့ၣ် United States of America. ဒ်န့ၣ် ခီဖျိသူဝဲတၢ်ကတိၤလၢ United States of America အဃိန့ၣ် လၢခံဒီးကီၢ်စဲၣ်လၢဂၤသ့ၣ်တဖၣ်န့ၣ်ဒီး ဟဲမၤသကိးတၢ်ဒီးမ့ၢ်နီၤ. အဃိန့ၣ် လဲၤကိးဝဲ colony မ့ၢ် colony န့ၣ် ကဲဝဲ state လီၤ. Colony န့ၣ် တကွဲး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  အဝဲခီမီ လၢအပူၤကွံာ်န့ၣ် တကိးဝဲလၢ state ဘၣ် ကိးဝဲလၢ colony လီၤမ့ၢ်. န 13 colony န့ၣ် ကဲဒၣ်ကွၢ်ဝဲလၢ 13 state ခီမီကီၢ်စဲၣ်သၢဘ့ၣ် ခီမီန့ၣ် တၢ်ဟီၣ်ကဝီၤ 13 ခါမ့ၢ် ကီၢ်စဲၣ် 13 ဘ့ၣ် ဟီၣ်ကဝီၤ 13 အဃိန့ၣ် အသူဝဲတၢ်ကတိၤလၢ United States လၢခံန့ၣ် ခီမီန့ၣ် ကီၢ်စဲၣ်ဃူဖိးကီၢ်အမဲရကၤ အဃိန့ၣ် မ့ၢ်ကွၢ်ဂၤမ့ၢ်နီၤ United States လီၤ. ကီၢ်စဲၣ်မ့ၢ် ထံကီၢ်လၢဃူဖိး ခီမီဒီး အဝဲသူတၢ်ကတိၤဝဲ ယကတိၤနီၣ်ဘၣ်သုကဲး ခီမီကတိၤနီၣ်န့ၢ်သုကဲး အတမ့ၢ်လၢ စၢဖှိၣ် တမ့ၢ်လၢစၢဖှိၣ်စၢဃုာ်ဘၣ် United States အဝဲန့ၣ် ကီၢ်စဲၣ်ဃူဖိး ကီၢ်စဲၣ်အါဘ့ၣ်န့ၣ် ဃူဖိးပာ်ဖှိၣ်ထီၣ်လိာ်သး တၢ်ဃူတၢ်ဖိး အဝဲတသူဝဲဒၣ်လၢ federal ဘၣ် သူဝဲဒၣ်လၢ union ဘၣ် သူဝဲဒၣ်လၢ united န့ၣ် ခီမီ လၢသးတဖျၢၣ်ဃီ တၢ်ဃူတၢ်ဖိးလၢသးတဖျၢၣ်ဃီအပူၤန့ၣ် ဆၢတဲာ်ဝဲဒၣ် ဖဲလါ June လၢ 2026 တဝဲန့ၣ် တၢ်အိၣ်ဖှိၣ်ဖးဒိၣ်ဒီး ဆၢတဲာ်ဝဲဒၣ်လၢ ကဘိးဘၣ်ရၤလီၤတၢ်သဘျ့ ဒီးလၢလါ June လၢ 4 သီ 1976 ဒီး ပူၤသ့ၣ်ဘိးဘၣ်ရၤလီၤတၢ်သဘျ့မ့ၢ်နီၤ. အဃိန့ၣ် United အဃိန့ၣ် ဝဲပှၤကညီန့ၣ် ကဘၣ်သ့ၣ် ပကဘၣ်မၤလၢ United States of ကီၢ်သူလ့ၤ United of ကီၢ်သူလ့ၤ တခါ နဂီၢ်ဒီး အိၣ်ဘၣ်စၢၤလၢပှၤကိးဘၣ်စၢၤလၢ Republic of ကီၢ်သူလ့ၤန့ၣ် အဂ့ၤလံမး, ခီမီန့ၣ် အဝဲန့ၣ် အဘၣ်လံမး, အဝဲဒၣ် Republic of ကီၢ်သူလ့ၤ, ခီမီကီၢ်သူလ့ၤလၢအသဘျ့လီၤမး, ခီမီန့ၣ် တၢ်ကီၢ်အမဲရကၤသူၣ်ထီၣ်အဝဲဒၣ်ထံကီၢ်ဒီး အဝဲဘၣ်မၤသကိးဒီး ခီမီ colony မး state လၢအဂၤ သုဝဲန့ၣ် သုဘၣ်မၤ United မး ဃူဖိး အဃိန့ၣ် တၢ်ဃူတၢ်ဖိးန့ၣ် မ့ၢ်တၢ်ရ့ဒိၣ်လီၤ. အဃိဒီး ခီမီ 13 colony ကီၢ်စဲၣ် 13 ဘ့ၣ် အမ့ၢ်တဃူဖိးဘၣ် အမ့ၢ်တ united ဘၣ် အမ့ၢ်တပာ်ဖှိၣ်လိာ်သးဃူဖိးဘၣ်န့ၣ် အမ့ၢ်တအိၣ်တၢ်ဃူတၢ်ဖိးဘၣ်န့ၣ် ကီၢ်အမဲရကၤကဲအသးတသ့ဘၣ်. ခီဖျိပှၤသၢဒူၣ်အံၤန့ၣ် ခီပှၤ 13 ဒူၣ်အံၤန့ၣ် ခီမီပှၤ 13 ဒူၣ် 13 ဖုကီၢ်စဲၣ် 13 ဘ့ၣ်အံၤန့ၣ် ပတဲလၢတၢ်ဃူတၢ်ဖိးအဃိန့ၣ် ပာ်ဖှိၣ်လိာ်သးဒီးဘိးဘၣ်ရၤလီၤတၢ်သဘျ့ လၢတၢ်ဃူတၢ်ဖိး United ဃူဖိး United States ကီၢ်စဲၣ်လၢအဃူဖိး ကီၢ်စဲၣ်တဖၣ်လၢအဃူဖိး မ့ၢ်တဲမးလဲၣ် ဒီးတၢ်လၢကတိၤ တၢ်ကတိၤ state အီၤန့ၣ် မ့ၢ်တဲလၢကီၢ်သ့ၣ်န့ၣ် ကီၢ်လၢအဃူဖိးတဖၣ် ပာ်ဖှိၣ်ထီၣ်လိာ်သး မ့ၢ်တၢ်ဟ့ၣ်ခီဟ့ၣ်နီၤလီၤ တၢ်လီၤတိၢ်လီၤဆီဒိၣ် တၢ်ဒ်သုနၢ်ဟူဘၣ်ဘျဲးလံဘၣ်သ့ၣ်သ့ၣ် အဃိန့ၣ် တနံၤညါကတဲပှဲၤလီၤ တဲထီထီဘၣ် တၢ်ဘျုးတၢ်ဖှိၣ်လီၤ ပှၤဒိကနၣ်တၢ်ဖိကိးဂၤဒဲး.